အဝဲ ကၠီလၢဂီၤနီၤ, လၢကစီၤပၤဖိဒံး, အမံၤလၢ ကၠီလၢဂီၤ, တဲနၤ ဖံတဲဝဲတၢ် အဝဲ ကၠီလၢဂီၤန့ၣ် လၢအပၢ်န့ၣ် ဒီပုၢ်ဝဲၢ်ခွါနွံဂၤ နွံဂၤဒီး အဝဲ လဲၤအဲၣ်အမါလၢအဝဲၢ်ကိးဂၤန့ၣ် အဲၣ်အမါ အဲၣ်အမါဒီး အဖါတံၢ်ဖးညါအိၣ်က့ၤ ဂုၤက့ၤဝဲအမိၢ်န့ၣ် အိၣ်က့ၤဒီးအမိၢ်ဝဲဃုဂၤန့ၣ် အဝဲ အဝဲဂၤအဲၣ်အမါဝံၤဒီးဖိအိၣ်လီၤဂာ်တၢ်ပိာ်ခွါ ကိးဝဲမံၤလၢကၠီလၢဂီၤ အဲၣ်ခီတဲ ဒ်မိၢ်ဒီးပၢ်ယလဲၤအိၣ်ဒီးယဖံဒီးယဖါတံၢ်လၢန့ၣ်တဲ အမိၢ်ပၢ်ခီ ကွၢ်လၢလဲၤအိၣ်မုာ်ပူၤဒီး အဝဲဝံၤဘၣ်ထၢၣ်ဖျၢၣ်လီၤ အန့ၣ်ဘၣ်လဲၤလဲၤတုၤလၢအဖံအိၣ် အဖံအိၣ်ကွၢ်အဖါတံၢ် အဖါတံၢ်ဃုဂၤဒီး အဆွံအိၣ်ဝဲ ဆွံအိၣ်ဝဲဂၤဒုဂၤဒု ဆွံအိၣ်ဂၤဒုဂၤဒုဘျီ တဲဖံတဲလဲၤဃ့န့ၢ်ယၤ တံၢ်စီၤပၤဆွံဖိဒုတဲဝဲ အဖံခီ ဖိလီၤလဲၣ် လဲၤတဲ ဖိဒိၣ်တဲဝဲ ယလံၤဃ့ဘုၣ်နဆွံဖိဒုတဲ ဃ့ဘုၣ် တဲမ့ၢ်နဟ့ၣ်ဘုၣ်အီၤနဆွံဖိဒု အဝဲခီဒီးလဲၤပံၢ်န့ၢ်ဝဲအဆွံဒုကျံဘ့ၣ် အံၤဆွံဖိတဲ အဝဲခီပံၢ်အီၤကျံဘ့ၣ်က့ၤကၠီၤဝဲ က့ၤအံၤတဲ စီၤပၤဟ့ၣ်လီၤနဆွံဖိအံၤတဲ အဝဲကွၢ်ဒီးကျံဘ့ၣ် မၤန့ၢ်ဘဲဘျံး ဘိၣ်ဘၢလၢဘဲဘျံးကျါန့ၣ် ကျံဝဲန့ၣ် ပၢ်ဝဲဘဲဘျံးကျါန့ၣ် အိၣ်ကစီၤပၤကါအံၤအစုလၢ စီၤပၤကိးဝဲ ဖံတဲလဲၤဃ့န့ၢ်ယၤတံၢ်စီၤပၤဆီသးဖျၢၣ်န့ၣ်တဲ အဖံခီဖူလီၤလဲၣ်ကး လဲၤတဲဖိဒိၣ်တဲ ယလံၤဃ့အီၣ်နဆီသးတဲ အခီဒီးဟံးအီၣ်ဒီးအနီၢ်ကစၢ်အံၤမးတဲ ခိးဟဲအီၣ်ဖဲအံၤဒီးတဲ အိၣ်န့ၢ်အသးဖျၢၣ်နအီၣ်သ့ဧါ သးအီၣ်သ့တဲ တၢ်ဟ့ၣ်လီၤဝဲက့ၤကၠီၤဝဲ က့ၤကၠီၤပာ်ဂၤလၢဘဲဘျံးကျါဒီးအကျံဝဲန့ၣ် ဘဲဘျံးကျါ မုၢ်ဟါ မုၢ်နၤတၢ်အီၣ်အီၣ်ဆီသးဖျၢၣ် မုၢ်ဆ့ၣ်အတၢ်နဲဆီဖးကိးဘ့ၣ်ဆံၣ်ဒုး အတၢ်မဲာ်အိၣ်ဘၣ် ကိးဝဲဖးတူၢ်မဲာ် အတၢ်နဲဆီဖးကိးဝဲ အိၣ်ကးတတီၤ စီၤပၤကကါအံၤကးစုလၢထိးဖးယဲၢ်ဖံးတဒု တဲဖံလၢအဃ့ကယၤတံၢ်စီၤပၤ အထိးသးန့ၣ်တဲ အတၢ်လဲၤဃ့န့ၢ်ဂၤတဲ ယလံၤဃ့အီၣ်နထိးသးတဲ က့ၤကၠီၤဒီးညၣ်အံၤတဲ အိၣ်ဂီၤမးတဲ နတဲဟ့ၣ်အီၣ်ကွၢ်သးန့ၣ်အသးဖျၢၣ်ဝဲ တၢ်ဟ့ၣ်လီၤကးသးဖျၢၣ် က့ၤကၠီၤကးဝဲ က့ၤကၠီၤပာ်လီၤန့ၢ်ကး အဆွံဒု တၢ်အီၣ်ဝဲဘၣ်မုၢ်ဆ့ၣ် အတၢ်န့ၣ်ထိးဖးဒုးဆွံဒုး အတၢ်မ့ၢ်အိၣ်ဘၣ်ကိးဝဲဖးတူၢ်မဲာ် အိၣ်အတၢ်န့ၣ်ထိးဖးဒုးဘျီန့ၣ် အတၢ်ပိာ်ခံသ့န့ၣ်ဘျီ အဖါတံၢ်ကျါန့ၣ်ဃုဂၤန့ၣ် ဆွံဖးဃုဒုးက့ၤ အတၢ်မဲာ်အိၣ် အဝဲဒၣ်ဒုးတၢ်ကိးဝဲဖးတူၢ်မဲာ် အိၣ်ထီၣ်ဝဲလဲၤဖဲးအီၣ်သွံၣ်ဖဲးအီၣ်ဃုာ် လၢအဖါတံၢ်ကျါ တဲ တၢ်ယံၤပမ့ၢ်လဲၤဖဲးအီၣ်ဒုး ပဘၣ်မံတီၢ်တဲဝဲ န့ၣ်ဘျီမၤအီၣ်ဒီးအဘုဘ့ၣ်ဟုသး တၢ်အီၣ်တၢ်အီ ယမၢလီၤအမိၢ် တဲမိၢ်ဧၢ တဲ ယလဲၤဖဲးသွံၣ်ဖဲးဃုာ် ယလဲၤမံအီၤတဲ နအိၣ်လၢခံန့ၣ် ပမ့ၢ်ဟဲကျီသီၣ်ကျီသဲဧါန့ၣ် ကိးဆၢအီၤက့ၤအီၤတဲ အၢ တဲ ဖူလီၤဒီး လဲၤပီၢ်လီၤဝဲခံဖဲးဃုာ်န့ၣ် အဖံဂၤအိၣ်တၢ်လီၢ်ခံအိၣ် ပဟဲကျီသဲလၢအဟံၣ်ဆၢခိၣ်ကရီ ကရီ ဖိမၢလီၤဒ်န့ၣ် သုကိးဝဲကိး တၢ်ကျီတၢ်သဲလၢဝဲကရီကရီ ဟဲအိၣ်ကိးယၤတကၠိမးတဲ အိၣ်ကွၢ်ဒိးတကးဒုးဟဲပာ်ဒ်န့ၣ် နကိးယၤယအီၣ်နၤတဲ အအီၣ်ယၤတဂ့ၤ လိၣ်အီၣ်ယၤအီၣ်ထိးဖး အထိးဖးဃုဒုးက့ၤ တၢ်ဝၢ်လီၤတၢ်အီၣ်အထိးဖးလီၤ အီၣ်အီၣ်ဝဲလၢတဘျဲၣ်အီၣ် ယအီၣ်ဒိးနၤ အလိၣ်အီၣ်ယၤတဂ့ၤ ယကိးန့ၢ်က့ၤနၤလၢယဖိခွါတဲ ခီနံၣ်ဘျီ အဖံဂၤကိးဟီၣ်လံတဲ ဆွံဖးနံၣ်ဒုး ဖိခွါနွံဂၤ, ယဲကၠီလၢာ်ဂီၤ အမ့ၢ်ဂီၤဒီးဒ့ကွီၤဖီ, တဲ သံတဲဖံဂၤကိးဘၣ်မဲာ်ဒီး, အဖါတံၢ်က့ၤတဂၤဒီးထံၣ်တဒု, တဒုဒိးတကးဒုထံၣ်လီၤတၢ်အီၣ်လၢာ်, အီၣ်ဘျဲၣ်အီၣ်ဘၣ်အီၤဒုးဒီးနၤ ယဖိအိၣ်ဒုးတဲ, အဝဲကိးကးန့ၣ်, ဖုဖါနွံဒု ဖိခွါနွံဂၤ, ယဲကၠီလၢာ်ဂီၤ အမ့ၢ်ဂီၤဒီးဒ့ကွီၤဖီ, နဖံကိးဒံးတဲ, ကကိးဝဲအဖိဃုဂၤက့ၤလၢာ် အိၣ်ကလံၤကၠီလၢာ်ဂီၤဘၣ်, အိၣ်ကလံၤဂၤ, ဖါတံၢ်က့ၤတၢ်အီၣ်လၢာ်ကွံာ်, ဖံကိးကး ဖံကိးကး မုၢ်ဂၤဖါတံၢ်က့ၤလၢာ်ဒီးအိၣ်ဒီးယၤဂၤကိးဒံးဒုးလီၤ, ဝဲမ့ၢ်ဘျီထိးဘၣ်နၤဘ့ၣ်သီၣ်က့ၤဝံၤနီၤ, က့ၤကွၢ်ဧၢ ဒိးတကးဒုးဆ့ၣ်နီၤ, ဆ့ၣ်နီၤဝဲ, တၢ်ဆ့ၣ်နီၤလၢအဒိးပူၤ, တဲ ဆိလီၤခိၣ်စဲးန့ၣ်, ဆိလီၤခိၣ်, ထိးဝီလီၤညီနၤတၢ်ကိာ်ဘိလီၤဘီၣ်ဘျီ, မ့ၢ်ဘျီ ဖံဃံမၤကွံာ်ဝဲဝံၤ အိၣ်က့ၤဒၣ်ဖံ, အိၣ်ဒၣ်ဖံ ဖံဂၤသးပှၢ်ဝဲ, သးပှၢ်ညံးဘၣ်တၢ်သံ, ဝဲ ဂ့ၤမၤဂ့ၤမၤဝါဝဲတံၢ်တံၢ်, အိၣ်က့ၤဂၤအိၣ်ဘၣ်မုာ်လၢာ်လၢာ်, ဟး, မ့ၢ်ဘျီအိၣ်ဒီးအဖးတိၢ်မဲာ်ဒုး, ဟး, တုၤဖျဲးတုၤဖျီ ထံၣ်လၢပှၤဒၢးဖျၢၣ်ဒၢးဖျၢၣ်န့ၣ် အိၣ်ပိာ်မုၣ်တဂၤလီၤ ကစၢ်မံဖိမုၣ်လၢအိၣ်လၢမူခိၣ်န့ၣ်, အပၢ်ဟဲပာ်လီၤဖဲန့ၣ်အိၣ်ဒၢးဖျၢၣ်ဂၤ, ဟးဒီးထုဝဲလၢအတၢ်ဒုး, ထုဝဲအတၢ်ဒုးဒီး ကိးဟဲခွါတဲ ပှၤဒၢးဖျၢၣ်မးကၢ်အိၣ်နီတဂၤဘၣ်ဒီး တဲတသီၣ်တသဲ, ဟဲခီနၢ်ဟူတၢ်ကိးဂၤလဲၣ်န့ၣ်, တၢ်ကိးဟဲခွါတဲ, နကၢ်အိၣ်နီတဂၤဘၣ် နသုတသီၣ်တသဲတဲ, ဟဲနၢ်ဟူအိၣ်တဲခွါ အိၣ်တဲ, လဲၤအိးထီၣ်တရဲခွါလၢကွၢ်ဧၢ, ကၠီလၢဟဲအိၣ်ဃီခီၣ်ထံး ဝဲလူလီၤန့ၣ်ဃီကြီလၢ လူလီၤဃီကြီလၢ အဝဲဟဲထီၣ်, ဟဲထီၣ်ဝဲတုၤလၢ အတိၤခိၣ်, ကးခွါနအီၣ်ဘၣ်မနုၤလၢ အခွါအီၣ်ဘၣ်ဒုးဘၣ်တဲ, ဟး, တဂၤဒီး ထံၣ်ဒုးထံၣ်ဒုးတၢ် လဲၤတုၤလီၤတၢ်အိၣ်ဝဲပှၤဒၢးဖးလၢ်န့ၣ် ပှၤ နကဟးမုၢ်ဖးဆါန့ၣ် ဟးတိၢ်ပၢၤသံ, ပှၤဟးပူၤ, ဖီအီၣ်ဝဲမ့ၢ်ထံ, ဖီဝံၤဝဲလီၤဝံၤ, ဖးဝံၤဒီးဆိကမိၣ်ဒံၣ်ဘ့ၣ်ဒီးဒံၣ်တထၢ ချီမၤအီၣ်မၤအီၣ်ဝဲဝံၤလီၤ, ကိးဝဲတၢ်န့ၣ်, ကိးနကးဝဲ, ခွါဧၢ, တဲယဟးဒုးလဲၣ်တဲ, ယဟးဒုးလဲၣ် လၢအကိးမုၢ်ထံးအိၣ်ဒီးယဖးတံၢ်က့ၤတဲဝဲ, နဒိးကအီၣ်ဝဲလၢ က့ၤအိၣ်က့ၤယၤဂၤယဟးက့ၤကအံၤဝဲ, အဲဒီး ကွၢ်ဝဲတၢ်ကွၢ်ဝဲဂ့ၤက့ၤ အဝဲခီကွၢ်ဂ့ၤက့ၤ, အိၣ်ဝဲခံဂၤဒီးကံလိာ်န့ၢ်ကးကံခံဂၤ, ကံလီၤဝံၤဒီးအိၣ်ဝဲ, အိၣ်ထီၣ်ဖိခံဂၤ, ထီၣ်ဖိခံဂၤဘျီတဲ, အက့ၤဟးလၢယမိၢ်အိၣ်ပၢ်အိၣ်ဝဲတဲ, အနက့ၤပပိာ်ဝဲနထံလဲၣ်တဲ, အဝဲတဲ, န့ၣ်ဘျီဒိးဟီၣ်ချံဘ့ၣ်က့ၤလီၤ, က့ၤလီၤထံထၣ်ဘၣ်လီၤ, လီၤဒီးဒိးတကးဒုးဃီလၢအကျီသံဝဲ, အတၢ်ပလိၣ်ကးသးဖီတဒ့န့ၣ်ဂ့ၤဒီး, တၢ်လီၤမၢ်ဒီးတကရဲ တကရဲ လၢအဖိနီၢ်ဆံးဂၤဒီး ဃ့ဖီဒ့ဟီၣ်မ့ၢ်ဟီၣ် ဟီၣ်မ့ၢ်ဟီၣ်, လၢ ကၠီလၢဂီၤဂၤကွၢ်မၤမ့ၢ်ဒ်န့ၣ်ဂီၢ်န့ၣ် တဲဟီၣ်က့ၤနုာ်က့ၤနၢ်, ကွၢ်ဃီၤဝဲသ့ၣ်ညါဝဲထံၣ်ဃီၤ, အဖီဒ့တမ့ၢ်ဖီလိၤလိၤဘၣ် တၢ်ဝံတၢ်နါလီၤ ယမ့ၢ်ဒဲးဒုး အဖီၣ်ဃီၤယၤ, ယဖီၣ်ဃီၤအဖီဃီၤယၤက့ၤဒဲးဘၣ်လီၤ. ကြဲးကြဲးဒ်န့ၣ်ဂ့ၤဂ့ၤ, အဖိဂၤဃ့ဃ့အါဘျီအါဘျီ, ဝဲဒူဝဲလၢအမါ, ဒူဝဲ, တဲနၤဒဲးန့ၢ်ကွၢ်န့ၣ် ဒဲးန့ၢ်န့ၣ်, ဘၣ်မ့ၢ်ဟီၣ်န့ၣ်ကနၣ်တဲဝဲ, အဝဲန့ၣ်အဝါဃီၤဖီဒ့တတုၤ ဖီဒ့ဝါဃီၤတၢ်ဘီၣ်ညါကိးခရးအီဝဲအသွံၣ်ကုာ်ကုာ်တၢ်ဧၢ, ဖံန့ၢ်ဝဲအတၢ်နံၣ်ဆံကူဟီၣ်သိးဟီၣ်ဝဲ, အဝါခီတၢ်ဝါထံယၤန့ၣ် တထံၣ်ဝဲ ဖိခံဂၤဒီး ကွၢ်ကွၢ်ကး တၢ်တမ့ၢ်လၢအမိၢ်ဂၤဘၣ်န့ၣ်, အမိၢ်ဂၤဒီး တၢ်အီၣ်တၢ်န့ၣ်ကိၢ်ယဲၢ်ဃၣ်န့ၣ်ထံး အတၢ်ကဲထီၣ်က့ၤထံးယူၤပှၢ်, ကဲထီၣ်က့ၤယူၤပှၢ်ဘျီန့ၣ် လီၤဒီးချ့ဝဲန့ၣ်တကြဲး, တကြဲးထံန့ၣ်ထံးန့ၣ်, လီၤလီၤလီၤတုၤလီၤထံဆၣ်ပူၤဘျီ အဖိလၢအတၢ်ပၢဂၤန့ၣ် ဘၣ်သးအီၣ်န့ၣ်ဟီၣ်ဖးညါန့ၣ်, ဟ့ၣ်အီၤ, ဆိကမိၣ်ဝဲဒၣ် ပာ်ဝဲလၢအစၢ်ဖိနီၤ, ဟ့ၣ်အီၤနုၢ်ဝဲတၢ်တအီၣ်, ဒီးတဲနမၤဟီၣ်ကၢ်ဒ်လဲၣ်တဲ, ဒီးဆူညါတဲ ပဟ့ၣ်အီၤနုၢ်တအီၣ်ဝဲဂၤတဲ, ဝဲန့ၣ်ဘျီက့ၤက့ၤတုၤဝဲထံဆၣ်ပူၤ တုၤထံဆၣ်ပူၤတဲ အိၣ်ခိးယၤဖံးယီၤတဲ, က့ၤမၢ ယမိၢ်ပၢ်တ့အီၣ်ပာ်မၤအီၣ်ပာ်တၢ်တဲ, တုၤလၢမၤအီၣ်တၢ်မံဘျီန့ၣ်, ဟဲကိးက့ၤနၤတဲ, ဘၣ်က့ၤအီၣ်က့ၤထီၣ်တဲ, က့ၤတုၤဘျီန့ၣ် တဲနၤမိၢ်ပၢ်ပျဲၢ်ဘီၣ်တၢ်တီၤ တၢ်လီၤထိးန့ၣ်, လီၤဃိးအီၣ်မၤအီၣ်ယဲၢ်အီၣ်ဘျီဝဲ, မုၢ်ဘျီန့ၣ်, အမံၤပှၢ်ဂၤန့ၣ် လဲၤဒါလီၤချီၣ်တဘ့ၣ်တဘ့ၣ်တဘ့ၣ်တုၤလၢထံဆၣ်ပူၤချါ ဒါလီၤချီၣ်ဘ့ၣ်ဆီဒံၣ်တဖျၢၣ်သ့ၣ်နၤတဆိ, တုၤလၢဃီခီၣ်ထံးန့ၣ် ထီဂၤဃီဆိဂၤ, ဃီသွါလၢနၤန့ၣ်, ထီဝဲ, အဝၤဟဲကိးအီၣ်က့ၤမ့ၢ်ဘျီ, တၢ်တဲက့ၤအီၣ်မ့ၢ်ခါပုၢ်အီၣ်ဒီးဖိန့ၣ်တဲ, ဝဲ, ပှၤဝါဒၣ်ဖိ, သ့ၣ်ညါဘၣ်ဆိကမိၣ်လၢမၤန့ၣ် ပုၢ်အီၣ်ဒၣ်ဖိဒီးက့ၤ, က့ၤ, ဝၤခါပာ်သ့ၣ်နၤပှၤဘိခါလၢဝၤသိးထံၣ်လၢဆီဒံၣ်, ဆီယၤကိာ်ပူၤ, က့ၤတုၤကွၢ်အၢ, အမံၤပှၢ်ထီၣ်ဃီသွါလၢနၤ ဝၤထီၣ်ဝဲထီၣ်ပှၤဝၤခံ, ယီၤဘၣ်နၤနၤခီၣ်ဆူၣ်လီၤပှၤယုၢ်, ကဲ အမံၤပှၢ်ဂၤအံၤ ဒဲဂၤဒီးခံညါလီၤတံၢ်လီၤဆဲးခံ, ဟဲက့ၤဒီး ဆီဒံၣ်ဒီးပပၢၤဆံးအီၤလီၤ, ဟဲက့ၤကဒီး ထီၣ်ဃီဒီးခီၣ်ဆူၣ်လီၤပှၤယုၢ်, တဲဘၣ်ဆိကမိၣ်ဝဲလၢသးန့ၣ်, အိၣ်, အဖိခံ, လၢပုၢ်ဂၤဟီထီၣ်ကလံ ကၠီတၢ်ဘျီကွံာ်အသး, လၢပုၢ်ဂၤ, အမိၢ်ဂၤဒီးလိၣ်သးယူၤပှၢ်ဒီး, နၢ်ဟူလၢအဖိဟီၣ်, ဟဲကိးလၢထံဝဲန့ၣ် ကီကီကု, ကီကီကု, အဝဲ, မ့ၢ်ဘျီပာ်ဂၤပုၢ်လီၤလၢထံဆၣ်ပူၤ, လၢတုၤ မိၢ်ဂၤဟဲဃီၤ, ကျိးဃီၤထံဘိဂၤဃီဘျီ, ဟဲဟ့ၣ်အီၣ်နုၢ်အဖိဂၤတံၢ်တံၢ်, တၢ်အီၣ်နုၢ်ဘျဲလီၤ, အကဲပီၢ်ကျိးဃီၤကးထံ, ကဲကးသုထံဝါ, အခီဝဲက့ၤထီၣ်န့ၣ်, လၢအမိၢ်ဂၤတၢ်နါဂၤန့ၣ်, ကိးဝဲလၢ, ဖိဟ့ၣ်အီၣ်နုၢ်အတၢ်တအီၣ်ဘၣ်, တၢ်မ့ၢ်အမိၢ်ဘၣ်သ့ၣ်ညါဝဲ, အဝဲ အိၣ်န့ၣ် အဖိဂၤဟီၣ်ကးလံ, ဟီၣ်ထီၣ်, အဝဲ, အမိၢ်ဂၤကဲယူၤပှၢ်လဲၤအီၣ်ဘၣ်လၢသ့ၣ်မူၤသၣ်, အီၣ်သ့ၣ်မူၤသၣ်ဒီးပမူၤထံၣ်န့ၣ်, ဟဲကျိးဃီၤထံဘိန့ၣ်, ပလီၤဆူလီၤဆူလီၤဆူ, ပပီၤဂၤဘျီဟဲပၢၢ်ဖျ့ဃံဖျ့ထီ, ဟဲတုၤကးလၢအဖိ, ဟ့ၣ်အီၣ်နုၢ်ကးအဖိတံၢ်တံၢ်, တၢ်အီၣ်ဘျဲအီၣ်ဘျီဝဲက့ၤကျိးဃီၤကးထံက့ၤအိၣ်ကးလၢထံဝါ, ခံဘျီသၢဘျီဘျီ, အီၣ်ဘၣ်သ့ၣ်မူၤသၣ်ဒံး, ခီၣ်မူၤနးဟီၣ်က့ၤက့ၤ, ဝဲတဲလၢအဖိ, တဲဒၣ်, ဖိမုၣ်တဲ, နဖုန့ၣ်မ့ၢ်သးလီက့ၤယၤခီန့ၣ် ဟဲကူၣ်က့ၤယၤဒံးအခါအံၤ တဲတုၤလၢယံာ်ဘျီဒုး, ယဟးအီၣ်သ့ၣ်မူၤသၣ်အဘျီအဘျီဒုးယသံလီၤဒီး ယဟဲလၢနအိၣ်တုၤလၢၤဘၣ်တဲ, မ့ၢ်ကူၣ်က့ၤနၤမၤကၢ်လီၤတဲ, အအံၤတဲမ့ၢ်သးလီက့ၤယၤခီကူၣ်န့ၣ် လၢအဒၢးခီၣ်ထံးန့ၣ် ဂိၤကပိာ်ထးအဖျၢၣ်တဲ, လၢထံဆၣ်ပူၤအံၤ ဟဲဂိၤပိာ်ဖျၢၣ်မးလၢပိာ်ဝါန့ၣ်တဲ, နဲခံဂၤန့ၣ် စံၣ်လီၤလၢပိာ်ပူၤန့ၣ်တဲ, မ့ၢ်နၢ်ပူၤဟီၣ်န့ၣ် ပသးညီဘၣ်နၤ ပဟဲဝဲနုာ်ပိာ်ပူၤပိာ်လီၤဝံၤ, ပစံၣ်ထီၣ်သ့အိၣ်ပိာ်ပူၤန့ၣ်, လၢဒၢးဖျၢၣ်န့ၣ် မ့ၢ်လၢ နပၢ်အမါ တၢ်နါဒုန့ၣ် စံၣ်ဝဲနုာ်တဲ, ဝဲနုာ်ပိာ်မ့ၢ်လီၤဝံၤကွၢ် မ့ၢ်ပကူပညီဘၣ်တဲ နကွၢ်ကွၢ်န့ၣ်တဲ, အဝဲကတဲန့ၢ်လၢအဖု, ဖုခီမးကၢ်န့ၣ်ညါ, ပှၤမၢအပျဲၢ်ဂီၤကပိာ်ထးန့ၣ်, ပိာ်ထးဝဲ, ဝံၤဘျီလဲၤဂီၤကးထံဆၣ်ပူၤဖျၢၣ်, ထံဆၣ်ပူၤဝဲတဲလၢ အဒဲတၢ်နါဂၤန့ၣ်, တဲလံလၢ်လီၤတဲယပိာ်ပူၤန့ၣ် လဲၤအီၣ်ဟံးနီၣ်က့ၤယၤလဲၣ်, နပျဲၢ်ဘီၣ်ဂီၤမၢပျဲၢ်ဘီၣ်ဝဲ, ပပျဲၢ်ပမၢဘၣ်အါလံ ဘၣ်သးမၢက့ၤလၢနၤတဲ, ဘၣ်သးမၢက့ၤလၢပဖိပဒဲးတဲ, ဟဲခီမးဆိကမိၣ်ဒံးညါ ဝါလီၤပူၤလီၤဝံၤဝါကရီလၢနကိးဝါတၢ်, က့ၤအီၣ်ခ့မိၢ်သူန့ၣ် တလိၤဝါပူၤကြီ, ကြီ, အဝဲထးဃီဒီးဘီ, တၢ်သွံၣ်ဖီလီၤဝဲဒိးန့ၢ်ဝဲတၢ်သွံၣ်, ဒိးန့ၢ်တၢ်သွံၣ်ဝံၤ မၢအလံၤခံဂၤလဲၤအိၣ်လၢပူၤထံဆၣ်ပူၤ, အိၣ်ဝဲနုာ်ပူၤ, မိၢ်ဂၤဟဲကိးကးလံ ကီကီကု, ကီကီကု, ဟဲဒီး ကလီၤဃီကးထံန့ၣ် အီၣ်ဘၣ်ကးသ့ၣ်မူၤရၣ်န့ၣ် မူၤထံန့ၣ်, ပလီၤဆွံယဲၢ်, နီၢ်ကးလီၤ လီၤဆွံလီၤဆွံ, ဝံၤတၢ်ဂၤဟီဒီး ဝဲဟဲတုၤရ့အီၣ်က့ၤထံန့ၣ် ထံးဖျ့ဃံဖျ့ထီ, ဟဲဒီးကွၢ်ဖိခံဂၤအိၣ်ကးလၢပူၤပူၤ, ဝၣ်ဃီဘူၣ်ဘၣ်, အဝဲ က့ၤယံာ်ထီၣ် က့ၤကိးကီကီကု, ကီကီကု, အဝဲကပာ်ကၠီအပုၢ်ဘ့ၣ်ပုၢ်ဟီဒိၣ်ထီၣ် အဝဲနၢ်ကးဖိဟီၣ်ဟဲကး, ခံဖၠါသၢဖၠါ, ဝၣ်ညီပူၤ, ဝၣ်နုာ်ပူၤပူၤပူၤလီၤဝံၤဒီး လီၤဝံၤဘျီဝဲ, အမံၤပှၢ်ဂၤလဲၤကလၢာ်ဒီးက့ၤဒီး တၢ်နါဒုးသွံၣ်, ကလၢာ်ဒီးတၢ်နါဒုးသွံၣ်ဒီး အဝဲ တၢ်ဆူၣ်လီၤထဲးလီၤထဲးလီၤထဲး, ကွၢ်ဝဲလီၤထဲးလၢာ်ဘျီ ကွၢ်ပှၤကညီ, ကဝဲဒ်သိးကီၢ်ခါန့ၣ်, န့ၣ်ဘျီ အတၢ်က့ၤဃုန့ၢ်က့ၤ 20 တၢ်ဟဲဟ့ၣ်ကူအီၤက့ၤ အဝဲ အကူလၢညါဘ့ၣ်ဒၣ် တၢ်နါဒုးအီၣ်ညၣ်နၤတၢ် တၢ်ကူဟီၣ်စိးဟီၣ်က့ၤတၢ်, ဝဲကူဟီၣ်စိးဟီၣ်ဝံၤဘျီ, ပုၢ်ဟီၣ်ဒီးအဖိဂၤ, ပုၢ်ဟီၣ်ဒီးအဖိဂၤဒီး အမါကးဒ်သိးမုၣ်ကီၤလံၢ် တၢ်နါကီၢ်န့ၣ် ဒါလီၤကးချီၣ်ဘ့ၣ်သ့ၣ်ညါဆိဆီဒံဖျၢၣ်တုၤလၢကးဃီခီၣ်ထံး, တုၤလၢဃီခီၣ်ထံးဘျီဝဲ ထီၣ်ကးဃီသးလၢနးန့ၣ် အဝဲန့ၣ်ဘျီန့ၣ်, န့ၣ်ဘျီဒီးက့ၤဝဲ, ကွၢ်ဧၢ, အမံၤပှၢ်ဒါလီၤချီၣ်, ပိာ်လီၤဒီးသ့ၣ်နၢ် ပာ်လီၤဒီးဆီဒံၣ်, အဝဲဟံးထီၣ်ဆီဒံၣ်ဖျၢၣ်စှၢၤထီၣ်ဝဲလၢယၢ်မ့ၢ်ခံ, ထူဟီၣ်ကွံာ်ချီၣ်ဃဲးဃဲးပီၢ်ဝဲလၢကျဲဃၢၤဒီးသ့ၣ်နၢ်ပီၢ်ဟီၣ်ကျဲဃၢၤက့ၤတီတီ, ထံၣ်ဆီဒံၣ်ထူဟီၣ်စှၢၤဝဲဒ်န့ၣ် ပိာ်ဝံၤသ့ၣ်နၢ်ပှၢ်ဘိကျဲခိၣ်ကျဲဃၢၤက့ၤ, က့ၤကွၢ်ဧၢ, အမံၤပှၢ်ထီၣ်ကးဃီသးလၢနး တၢ်အံၤပထီၣ်ဘူၣ်ဧါ, ကွၢ်ဃုာ်တၢ်ကွၢ်ဃုာ် အတၢ်ဖိးဃီသးလၢန့ၣ် အဝဲထုးအီၣ်ကွံာ်နးလၢ, ကွၢ်တၢ်ကအိၣ်န့ၣ်ဖျီၣ်က့ၤကွ့ၢ်ကွ့ၢ်, ထီၣ်က့ၤလၢဃီသး, န့ၣ်ဘျီကဲ ထီၣ်ဘးဒၢး ထီၣ်ဘးဒၢး, ကဝီၤဆီဒံၣ်ကျါန့ၣ် ဟ့ၣ်အမံၤပှၢ်ပိာ်မုၣ်လီၤ, အံၤတဲဆီဒံၣ်အံၤတဲ တဲအၢ ပာ်ကံၣ်န့ၢ်က့ၤဖိစုတဲ, ဒဲဒီးကၢ်ဝဲအံၤ မၤကိးဂၤတၢ်, ဟဲက့ၤထံၣ်ဆီဒံၣ်ဆူယီၢ်ကိာ်ပူၤ ထံၣ်ဖျၢၣ်ဆူယီၢ်ကိာ်ပူၤတဲ, အံၤဒီးဘၣ်အီၣ်ဝဲလီၤ, ဟဲက့ၤကၠီၤက့ၤ ဝဲကံၣ်န့ၢ်က့ၤအဖိစုခီၣ်, ပၢ်န့ၣ်ဘျီန့ၣ် မံၤပှၢ်အဲၣ်လီၤဖးညါန့ၣ် တဲသ့လၢၤဘၣ်, သူၣ်ခုသးခုဝဲန့ၣ်, ဒီးလံၤခံဂၤန့ၣ်, အဝဲကၠီၤဘၣ်မါကၠီၤ, န့ၣ်ဘျီ, အိၣ်ဃူအိၣ်ဃီက့ၤမၤက့ၤအဒၢးအလီၢ်လၢအဂ့ၤဝါက့ၤ လူၤပာ်ဒိၣ်ပာ်ထီ အဲၣ်ဘၣ်တၢ်မူခိၣ်ဖိဘျီန့ၣ်, န့ၣ်ဘျီအိၣ်က့ၤမၤသံအီၣ်အိၣ်က့ၤဝဲဒီး, မံၤပှၢ်သူၣ်ခုသးခုက့ၤဝဲ, အိၣ်ဃုာ်ဆိးဃုာ်က့ၤကတၢၢ်ဝဲ, ကတၢၢ်လံ ပာ်နီၣ်လၢအကၢ်က့ၤကွၢ်ဘၣ်ဝဲ အကၢ်က့ၤကွၢ်, ကဲလံကဲလံ, ထီၣ်ထီၣ်ဘၣ်တၢ်ပျၢၤပျၢၤညါ